အိၣ်ဆူၣ်သးဖှံမၤန့ၢ်အီၤက့ၤပူၤဒုၣ်ပူၤဒါ, ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Crime Story လၢ channel သ့ၣ်တဖၣ်, ခဲအံၤန့ၣ် နကနၢ်ဟူဘၣ်ဝဲဒၣ် တၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ Longmont, Colorado လၢလါမၢ်ၡး 18 သီ 2015 ဖဲန့ၣ်န့ၣ်လီၤ. တၢ်မၤသးဝဲန့ၣ် နဒိကနၣ်ထံၣ်န့ၣ် နဆူၣ်တက့ၢ်ကထီၣ် လီၤပျံၤဝဲဒၣ်ဒိၣ်မး လီၤပျံၤလီၤဖုးနီၤ, ဒီးလီၤသးအုးသပှီၤ လီၤသးဘၣ်ဒိဝဲဒၣ်ဖးဒိၣ်ညါ. တကးဒံးဘၣ်န့ၣ် နကနၣ်ဝဲဒၣ်တုၤလၢအကတၢၢ်မ့ၢ်ဝံၤန့ၣ် နကသ့ၣ်ညါဘၣ်ဝဲဒၣ် တၢ်လၢဟီၣ်ခိၣ်ချၢဝဲအံၤန့ၣ်နီၤ ပှၤအိၣ်ဝဲဒၣ် ပှၤအၢပှၤသီတနီၤနီၤ အမၤဘၣ်ဒိ မၤဘၣ်ဒိဝဲဒၣ်ပှၤဂၤ တၢ်အၢတၢ်သီလၢအမၤဘၣ်ဝဲဒၣ်လၢပှၤဂၤန့ၣ် နထိၣ်သတြီၤဒီးမနုၤမးတသ့ဘၣ်န့ၣ်လီၤ. ဒီးဒီပုၢ်ဝဲၢ် နဒိကနၣ်ဝဲဒၣ် True Crime Stories ဒ်သ့ၣ်တဖၣ်မ့ၢ်မုာ်ဒီး နမ့ၢ်တ subscribe ဘၣ်ဒံး channel ဘၣ်န့ၣ် ဝံသးစူၤ subscribe ဘၣ်လၢယ YouTube channel ဒီးနမ့ၢ်ဒိကနၣ်ဝဲဒၣ်လၢ Facebook page န့ၣ် ဝံသးစူၤ follow စ့ၢ်ကီးဒၣ် Facebook page န့ၣ်တက့ၢ်. ဒီး share စ့ၢ်ကီးဝဲဒၣ်နီၤ အဝဲန့ၣ် stories ဝဲလၢနသကိးလၢအဒိကနၣ်ဝဲဒၣ်မုာ်သ့ၣ်တဖၣ်အအိၣ်န့ၣ်တက့ၢ်. ကဲ မ့ၢ်ဝဲဒၣ် တနံၤလၢ လါမၢ်ၡး 18 သီ 2015 ဖဲန့ၣ်န့ၣ် 911 dispatcher ဒိးန့ၢ်ဘၣ်ဝဲဒၣ်နီၤ တၢ်ကိးနီၤ စံးတၢ်န့ၣ်လၢ ဝ့ၢ်ဖဲန့ၣ် ပှၤလၢအဝဲန့ၣ် ဖီၣ်ဝဲဒၣ်နီၤ phone လၢ 911 တၢ်ကိးမ့ၢ်ဟဲနုာ်ဒီးဝဲန့ၣ် ဒိးန့ၢ်ဘၣ်ဒၣ်တၢ်ကိးနီၤ. ဖဲန့ၣ်န့ၣ် ပှၤတဂၤကိးဝဲဒၣ် phone န့ၣ်နီၤ အပိာ်မုၣ်တဝဲ ဒီးအကလုၢ်တဝဲန့ၣ် သီၣ်ဝဲဒၣ်နီၤ လီၤဂာ်ဒ်သိးလၢ အကတိၤတၢ်မးန့ၣ် တထီၣ်လၢၤဘၣ်ဒီးတဲဒၣ်နီၤ မၤစၢၤယၤ မၤစၢၤယၤနီၤ အကူးဝဲဒၣ်ယဟၢဖၢနီၤ အဖှဲးဝဲဒၣ်ယဟၢဖၢနီၤ. ဘျီ အတဲဝဲဒၣ်နီၤ အတဲဝဲဒၣ်တၢ်န့ၣ်လၢ တသီၣ်ဝဲဒၣ်ရှဲရှဲဘၣ်အဃိန့ၣ် ပှၤလၢအဖီၣ်ဝဲဒၣ် phone တဂၤနီၤ လၢအမံၤမ့ၢ်ဒၣ် Beth Kemper တဝဲန့ၣ် အဝဲတနၢ်ဟူဘၣ်ရှဲရှဲဘၣ်ဒီးတဲဒၣ်နီၤ နတဲဒ်လဲၣ် နတဲပှၤကူးနဟၢဖၢ တဲမ့ၢ် ပှၤဖှဲးယဟၢဖၢ ပှၤဖှဲးယဟၢဖၢနီၤ မၤစၢၤ မၤစၢၤ တၢ်သံကွၢ်ဝဲဒၣ် နအိၣ်ဖဲလဲၣ် နအိၣ်တဂၤလီၤ တဲဒၣ် မ့ၢ်ယအိၣ်တဂၤလီၤ ယအိၣ်ဝဲဒၣ်လၢ basement နီၤ တဲဒၣ်ဒီး တၢ်တဲအီၤ နအိၣ်လၢဖဲလဲၣ် ကိးထီၣ်န့ၢ်ဝဲဒၣ် address နီၤ 1620 Green Place နီၤ. ဒီးအတဲအန့ၣ်နီၤ 1620 Green Place န့ၣ် တသီၣ်ရှဲရှဲဘၣ်အဃိန့ၣ် dispatcher တဝဲန့ၣ် က့ၤသံကွၢ်ဝဲဒၣ် green ဒ်သိးတၢ်အလွဲၢ်အလါဒ်န့ၣ်ဧါ green ဒ်န့ၣ်ဧါ တဲ yes, yes, but တဲ နဘၣ်မနုၤလဲၣ် ဘၣ်မနုၤဃိပှၤကူးနဟၢဖၢလဲၣ် နအ့ၣ်လိာ်သးဒ်သိးန တၢ်အ့ၣ်လိာ်ကဲထီၣ်ဧါဒီး တဲ မ့ၢ်နီၤ အ့ၣ်လိာ်သး တၢ်အ့ၣ်လိာ်ကဲထီၣ်အကူးယဟၢဖၢနီၤ. ဘျီဒ်န့ၣ်နီၤ တဲဒၣ်မၤစၢၤ မၤစၢၤနီၤ. ဘျီန့ၣ်နီၤ အသံကွၢ်ဝဲဒၣ်အီၤနီၤ တၢ်လီၢ်ဝဲန့ၣ်န့ၣ်နီၤ ပှၤအိၣ်တဂၤဂၤက့ဧါနီၤ တဲတအိၣ်ဘၣ်နီၤ ယအိၣ်တဂၤလီၤနီၤ. ဒီး ပှၤလၢအသံကွၢ်တၢ်တဂၤန့ၣ် 911 ပှၤဖီၣ်ဖိဒီးတဲ အကူးနဟၢဖၢလၢမနုၤလဲၣ် ဒီးလၢပလီၢ်က့ဧါ တဲဒၣ် ပလီၢ်က့နီၤ ဘျီဒီးက့နီၤ. ဘျီအတဲဝဲဒၣ်တၢ်ဖဲန့ၣ်ဆၢကတီၢ်န့ၣ်နီၤ 911 dispatcher ဝဲဖဲလၢအကတိၤတၢ်ဒီးပှၤတဂၤန့ၣ် ဆၢကတီၢ်န့ၣ် 911 responder နီၤ စံးတၢ်န့ၣ် emergency န့ၣ် လဲၤလီၤဝဲဒၣ်လံနီၤ. ခီဖျိလၢတၢ်ပိာ်မုၣ်တဂၤန့ၣ် တဲပၠး address နီၤ 1620 Green Place, Longmont, Colorado နီၤ. ဒီး emergency ကါသ့ၣ်တဖၣ်န့ၣ်နီၤ လဲၤလီၤဝဲဒၣ်လံ. ဖဲန့ၣ်ဆၢကတီၢ်န့ၣ်နီၤ ပှၤလၢအဝဲန့ၣ်အဖီၣ် phone လၢ 911 တဂၤန့ၣ်နီၤ စဲးကတိၤတၢ်ဒီးတၢ်ပိာ်မုၣ် တဲဒၣ်နမံၤဒ်လဲၣ်နီၤ တဲဒၣ် Michelle နီၤ Michelle ဘၣ် တဲဒၣ်နီၤ တဘၣ်မံတဂ့ၤနီၤ တဘၣ်မံတဂ့ၤ တဘၣ်မံလီၤမဲာ်တဂ့ၤ ကတိၤတၢ်ဒီးယၤနီၤ. အဃိသတးန့ၣ် အဝဲ ဒ်သိးတၢ်ပိာ်မုၣ်တဂၤအံၤန့ၣ်နီၤ သုတသးပ့ၤနီၣ်ကွံာ်သးတဂ့ၤဂီၤနီၤ. ဘျီတဲဒၣ်နီၤ ဟံးန့ၢ် towel တဘ့ၣ်နီၤ ခိၣ်ဖၢၣ်တဘ့ၣ်ဒီးမၤဘၢနဟၢဖၢန့ၣ်နီၤ နသွံၣ်လီၤခါန့ၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ ပှၤလၢအမၤတၢ်လၢ emergency ဒၣ်ဝဲလဲၤတုၤဝဲဒၣ် ပလံးသ့ၣ်လဲၤက့ၢ်ဘျီဒ်န့ၣ် တၢ်ဆါဟံၣ်ကါသ့ၣ်လဲၤဝဲဒၣ်တဘျီဃီနီၤ. ဘျီဒ်န့ၣ် 911 ပှၤဖီၣ် phone တဂၤလၢအမံၤမ့ၢ်ဒၣ် Beth ဒၣ်ဝဲန့ၣ် သံကွၢ်ဒၣ် ပှၤဟဲတုၤလံဧါ ဟဲတုၤလံဧါ. ဖဲန့ၣ်န့ၣ် ပှၤပိာ်မုၣ်တဂၤလၢအကိး 911 phone န့ၣ်တဲဒၣ် ဟဲတုၤလံ ဟဲတုၤလံ ပှၤသ့ၣ်တဖၣ်န့ၣ် ဟဲတုၤလံနီၤ. ဒီးအကလုၢ်ဒၣ်ဝဲန့ၣ်ယါ အသီသီတသီသီလီၤနီၤ. ဘၣ်မနုၤဃိလဲၣ် လီၤဂာ်ဒ်သိးလၢအတဲန့ၣ် အတူၢ်ဘၣ်ဒၣ်တၢ်ဆါဖးနးညါနီၤ. ဘျီဖဲန့ၣ်န့ၣ် Beth လၢအကဲဝဲဒၣ် 911 dispatcher တဂၤန့ၣ်နီၤ သံကွၢ်ဒၣ်နီၤ ပလံးသ့ၣ်ဒီးပှၤလၢအကဲဒ်သိး emergency response သုလဲၤတုၤလံဧါနီၤ. ဘျီပတဲဒၣ် ပလဲၤတုၤလံ ပထံၣ်အီၤလံနီၤ. ဘျီအလဲၤနုာ်ဝဲဒၣ်လၢ address လၢနီၤ ပှၤကိးဖဲန့ၣ်နီၤ. ဘျီဒ်န့ၣ် အလဲၤဝဲဒၣ်လၢ basement န့ၣ် အထံၣ်ဝဲဒၣ်နီၤ တၢ်ပိာ်မုၣ်မုၢ်ကလၢအကိးဝဲဒၣ်အမံၤလၢ Michelle န့ၣ်နီၤ မံလီၤလၢအဝဲန့ၣ် basement ဒၣ်ဝဲတၢ်ဖီလာ်ယါန့ၣ်ဘၣ်န့ၣ် ဘၣ်ကၠီၣ်နီၤ ဒီးတၢ်သွံၣ်နီၤ အဆ့ကၤဘၣ်အၢဒီးတၢ်သွံၣ်နီၤ ဒီးဘၣ်အၢဒီးတၢ်သွံၣ်ဒီး တၢ်သွံၣ်လီၤဝဲဒၣ်ဒီဒူၣ် အကဲဝဲဒၣ်အကစၢ်သွံၣ်နီၤ. ဖဲန့ၣ်န့ၣ်နီၤ အဟၢဖၢဒၣ်ဝဲန့ၣ် အိးထီၣ်သးနီၤ. plane မ့ၢ်ဂ့ၤ ဒီးလၢ emergency responder သ့ၣ်တဖၣ်န့ၣ် ထံၣ်ဝဲဒၣ်ဘျီဃီန့ၣ် ဖုသံပျီသံဘၣ်သး တၢ်ဒ်အံၤန့ၣ် တထံၣ်ဘူးဝဲဒၣ်နီတဘျီဘၣ်နီၤ. ပိာ်မုၣ်တဂၤအံၤန့ၣ်နီၤ လၢအကိး phone မုၢ်ကခါန့ၣ် တဲဒၣ်လၢအဝဲ pregnant မ့ၢ်နီၤ, တဲဒၣ်လၢအ pregnant အဖိအိၣ်နီၤ. ဘၣ်ဆၣ်ဒီးပှၤဟဲန့ၣ် ပှၤတထံၣ်ဒၣ်အဖိနီတဂၤဘၣ်, ဒီးပှၤကွၢ်န့ၣ် တလီၤဂာ်စ့ၢ်ကီးဝဲဒၣ်လၢအဒၢဘၣ်နီၤ. ဖဲန့ၣ်ဆၢကတီၢ်န့ၣ် ပလံးတဝဲဆိကမိၣ်ဝဲဒၣ် မ့ၢ်တၢ်ပိာ်မုၣ်တဂၤအံၤန့ၣ် မၤကမၣ်တၢ်တမံၤမံၤအဃိန့ၣ် အကိးဘျီဒ်အလီတၢ်ဟီဧါနီၤ. ဒ်န့ၣ်အသိးန့ၣ်နီၤ အဝဲသ့ၣ်တဲပၠးဝဲဒၣ် 911 responder တဝဲနီၤ, တၢ်ပိာ်မုၣ်လၢအကိး phone လၢအတဲဒၣ်လၢအဒၢနီၤ, ဘျီအဟၢဖၢဒီးန့ၣ် ပှၤဖှဲးအိးထီၣ်တဂၤအံၤန့ၣ် တဖျါလီၤဂာ်လၢအဒၢဘၣ် ဒီးပှၤထံၣ်စ့ၢ်ကီးဝဲဒၣ် ဖိသၣ်နီတဂၤဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အကွၢ်ဝဲဒၣ်တၢ်ပိာ်မုၣ်တဂၤအံၤန့ၣ်နီၤ အဘၣ်ဆဲးဝဲဒၣ်တဘျုးထံးဒီးအသွံၣ်လီၤဝဲဒၣ်ဒီဒူၣ်နီၤ, လီၤဂာ်လၢအတၢ်န့ၣ်ဖးနးညါအတၢ်ဆါန့ၣ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကၠီထီၣ်ဝဲဒၣ်ဒီးအဝဲန့ၣ် မၤဘၢန့ၢ်ဝဲဒၣ်အပူၤလီၢ်သ့ၣ်မ့ၢ်ဂ့ၤဒီး stabilize ဝဲဒၣ် ထၢနုာ်ဝဲဒၣ်လၢ emergency car ပူၤနီၤ. ဘျီဒ်န့ၣ်နီၤ လဲၤကရီဝဲဒၣ်လၢအဝဲန့ၣ် Longmont United Hospital တဝဲနီၤ, တၢ်ဆါဟံၣ်တဝဲလဲၤတီၢ်ဝဲဒၣ်တၢ်ပိာ်မုၣ်တဂၤန့ၣ်နီၤ, လဲၤတုၤဝဲဒၣ်တဘျီဃီန့ၣ်နီၤ ကသံၣ်သရၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ထၢနုာ်ဝဲဒၣ် Michelle တဝဲလၢ emergency နီၤ ဂ့ၤဂီၤအူရိတဘျီဃီနီၤ, ဒီးကဟုကယာ်န့ၢ်ဝဲဒၣ်တၢ်ဆါပူၤလီၢ်သ့ၣ်တဖၣ်နီၤ. ဖဲန့ၣ်ဆၢကတီၢ်န့ၣ် Michelle တဝဲန့ၣ် အဝဲသးပ့ၤနီၣ်သးနီၤ, ဒီးပလံးသ့ၣ်မ့ၢ်ဂ့ၤနီၤ, ဒီး emergency responder သ့ၣ်တဖၣ်မ့ၢ်ဂ့ၤန့ၣ်နီၤ, အဝဲသ့ၣ်ကွၢ်ဝဲဒၣ်တၢ်မၤသးဝဲအံၤဒီးတၢ်ကဲထီၣ်ဝဲဒၣ်ဒီးပိာ်မုၣ်ဂၤအံၤန့ၣ်နီၤ, အဝဲသ့ၣ်ကဘၣ် investigate ဝဲဒၣ် ဘၣ်ဃိထံသ့ၣ်ညါဝဲဒၣ်တၢ်ဂ့ၢ်ဝဲ, ပိာ်မုၣ်တဂၤဝဲအံၤန့ၣ် ဘၣ်မနုၤဃိလၢ ဘၣ်တၢ်ဖှဲးဝဲဒၣ်အဟၢဖၢလဲၣ်, ဒီးဘၣ်မနုၤဃိလၢဘၣ်တၢ်ဆဲးအီၤတဘျုးထံးလဲၣ်, ဒီးအသွံၣ်လီၤဒီဒူၣ်ညါ, ဒီးအတဲလၢအဒၢဘၣ်ဆၣ်ဒီးအတလီၤဂာ်ဒၢဘၣ်, ဒီးအဖိန့ၣ်အိၣ်ဖဲလဲၣ်နီၤ, တၢ်သံကွၢ်န့ၣ်အိၣ်ထီၣ်ဝဲဒၣ်ဒီဒူၣ်. ဖဲန့ၣ်ဒီးဝဲန့ၣ်နီၤ ပလံးတဝဲန့ၣ်နီၤ သ့ၣ်ညါဝဲဒၣ်လၢအဝဲသ့ၣ်ဃိထံသ့ၣ်ညါမ့ၢ်နီၤ address တဖျၢၣ်န့ၣ်နီၤ တမ့ၢ်ဝဲဒၣ် Michelle အဟံၣ်ဘၣ်နီၤ. မုၢ်ကၢၢ်န့ၣ် address လၢအကိးထီၣ်ဝဲဒၣ်လၢအမ့ၢ်ဒၣ် 1620 Green Place, Longmont, Colorado န့ၣ်နီၤ ဟံၣ်တဖျၢၣ်ဝဲန့ၣ်န့ၣ်နီၤ မ့ၢ်ဝဲဒၣ် David Ridley ဒီးအမါ Danielle Lane လၢအအိၣ်ဝဲဒၣ် 35 နံၣ်တဝဲအဟံၣ်နီၤ. စံးတၢ်န့ၣ် မ့ၢ်ဝဲဒၣ်ပှၤဒီမါဝၤခံဂၤအဟံၣ်, ဒီးဖဲလၢပလံးလဲၤမုၢ်ကၢၢ်န့ၣ် ပလံးတထံၣ်ဝဲဒၣ်ဟံၣ်ကစၢ်ဘၣ်. ဒီးဟံၣ်ကစၢ်ဝဲအံၤန့ၣ် တၢ်စံးဝဲဒၣ်အိၣ်စ့ၢ်ကီးဝဲဒၣ်လၢအဖိမုၣ်နီၤ မုၣ်ကနီၤဖိထီၣ်သီခံဂၤစ့ၢ်ကီး, ဒီးပလံးတထံၣ်စ့ၢ်ကီးဝဲဒၣ်ဘၣ်နီၤ. ဟံၣ်ကစၢ်န့ၣ် ပလံးတထံၣ်ဘၣ်. အဃိသတးန့ၣ် Michelle တဝဲ လဲၤတုၤဝဲဒၣ်လၢဟံၣ်ဝဲအံၤအ basement လၢကျဲဒ်လဲၣ်, ဒီးမတၤမၤဘၣ်ဒိအီၤလဲၣ်, မတၤဆဲးအီၤလဲၣ်, ဒီးအဟၢဖၢတဝဲန့ၣ် ဘၣ်မနုၤဃိအပှံၢ်လီၤလဲၣ်လဲၣ်နီၤ, အဃိအဟၢဖၢတဝဲလီၤဆီလၢအဒၢလီၤန့ၣ် အီရသးလဲၣ်, ဒီးအသွံၣ်လီၤဒီဒူၣ်ညါနီၤ. အဝဲန့ၣ် ပလံးတဝဲန့ၣ်နီၤ အဝဲအိၣ်ထီၣ်ဝဲဒၣ်ဒီးတၢ်သံကွၢ်နီၤ. အဃိန့ၣ် တုၤမ့ၢ်လၢပလံးသ့ၣ်ညါဝဲဒၣ်လၢဟံၣ်တဖျၢၣ်န့ၣ် မ့ၢ်ဝဲဒၣ် David ဒီး Danielle အဟံၣ်တဝဲန့ၣ်နီၤ, ပလံးတဝဲန့ၣ် ဘၣ်ဃုသ့ၣ်ညါဝဲဒၣ်ဟံၣ်ကစၢ်ခံဂၤအံၤ ဒ်သိးလၢကသံကွၢ်သံဒိဝဲဒၣ်အတၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဖဲလၢပလံးတဝဲ investigate နီၤ ဃိထံသ့ၣ်ညါတၢ်ဆၢကတီၢ်န့ၣ် အဝဲသ့ၣ်ထံၣ်န့ၢ်စ့ၢ်ကီးဝဲဒၣ်လၢ Danielle ဒီး David တဝဲန့ၣ် ဟဲတုၤဝဲဒၣ်လၢတၢ်ဆါဟံၣ်တဖျၢၣ်ဃီန့ၣ် တနံၤဃီန့ၣ်လီၤနီၤ. ဘၣ်ဆၣ်ဒီးလၢအပူၤကွံာ်နီၤ အဝဲန့ၣ် 3 နၣ်ရံၣ် 4 နၣ်ရံၣ်ထဲန့ၣ်တဝဲ, ဒီးပလံးတဝဲန့ၣ်နီၤ သ့ၣ်ညါဘၣ်စ့ၢ်ကီးဝဲဒၣ်နီၤ Danielle လၢအမ့ၢ်ဝဲဒၣ် David အမါတဝဲနီၤ လၢအဝဲဒၣ် 35 နံၣ် အကဲဝဲဒၣ်ဟံၣ်ကစၢ်မုၣ်တဂၤန့ၣ် အဟဲလၢတၢ်ဆါဟံၣ်စ့ၢ်ကီးန့ၣ် မ့ၢ်စ့ၢ်ကီးဒၣ်တၢ်ဂ့ၢ်လၢအလီၤပျံၤလီၤဖုးဖးဒိၣ်ညါနီၤ. ဒီး Danielle တဝဲန့ၣ် ဟဲတုၤဝဲဒၣ်လၢတၢ်ဆါဟံၣ်နီၤ တနံၤဃီန့ၣ် ဒီးဖဲလၢ Danielle ဟဲတုၤဝဲဒၣ်အဆၢကတီၢ်န့ၣ် အဝဲကိးပသူဝဲဒၣ်တဲ မၤစၢၤ မၤစၢၤမံချ့နီၤ လၢအံၤယဖိမုၣ်နီၤ ယဖိမုၣ်တဝဲကသံလီၤမၤစၢၤနီၤ. ဘျီဖဲန့ၣ်န့ၣ်နီၤ တဲဒၣ် မၤစၢၤယဖိမုၣ်နီၤ မၤပူၤဖျဲးအသးသမူနီၤ မ့ၢ်ယၤန့ၣ်တလိၣ်ခဲဘၣ်နီၤ အကိးပသူဝဲဒၣ်နီၤ. ဖဲန့ၣ်န့ၣ် ကသံၣ်သရၣ်သ့ၣ် ကသံၣ်သရၣ်မုၣ်သ့ၣ်ဟဲထံၣ်ဝဲန့ၣ် ဟဲကၠီၣ်ထီၣ်ဝဲဒၣ်အဖိသၣ်တဂၤန့ၣ်နီၤ. Danielle တဝဲန့ၣ်နီၤ ဘၣ်ကၠီၣ်ဝဲဒၣ်ဒီးတၢ်သွံၣ်တၢ်စီၤ ဆ့ကၤဘၣ်အၢဒီးတၢ်သွံၣ် ကၠီၣ်ဝဲဒၣ်ဒီးပှၤဖိသၣ်ဖိနီၤ လီၤဂာ်ဒ်သိးလၢအိၣ်ဖျဲၣ်လီၤသီကၢ်န့ၣ်တဝဲနီၤ ဒီးဟဲစံၣ်ဝဲဒၣ်လၢတၢ်ဆါဟံၣ်နီၤ. ဒီး Danielle တဝဲန့ၣ် အတဲဒၣ်လၢအဖိလီၤတဲာ်နီၤ အဖိတဝဲန့ၣ်နီၤ အလါသပှဲၤဘၣ်ဒီး ဟဲလီၤတဲာ်ကၢ်န့ၣ်အဃိန့ၣ်နီၤ အဝဲကရီကဒးဒီးဟဲဆှၢဝဲဒၣ်လၢတၢ်ဆါဟံၣ်ကၢ်န့ၣ် ဒီးဖဲန့ၣ်န့ၣ်နီၤ ကသံၣ်သရၣ်ဒီးကသံၣ်သရၣ်မုၣ်ဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤကၠီၣ်ဝဲဒၣ် Danielle လၢ emergency room တဝဲ ဒီးဖိသၣ်တဝဲန့ၣ် လဲၤပာ်ဝဲဒၣ်လၢအဝဲန့ၣ်တၢ်ကွၢ်ထွဲဖိသၣ်လီၢ် မၤကဆှဲကဆှီဝဲဒၣ်အီၤမ့ၢ်ဂ့ၤနီၤ ဒီးအဝဲန့ၣ်ကွၢ်ထွဲဝဲဒၣ် ဒီးမ့မ့ၢ်ဝဲဒၣ် Diana တဝဲန့ၣ်နီၤ ကသံၣ်သရၣ်တဝဲန့ၣ်နီၤ ကဟုကယာ်ဝဲဒၣ်အီၤနီၤ ခီဖျိလၢအဖိလီၤလူဝဲဒၣ်မ့ၢ်ဧါနီၤ. ဒီးမ့မ့ၢ်ဝဲဒၣ်လၢ David တခီန့ၣ်နီၤ ဘၣ်ယိၣ်ဘၣ်ဘှီသူၣ်ကိၢ်သးဂီၤတၢ်လၢအမါဂီၢ်က့ၤ သူၣ်ကိၢ်သးဂီၤတၢ်လၢအဖိဂီၢ်က့ၤနီၤ. ဖဲန့ၣ်ဆၢကတီၢ်တဝဲန့ၣ်နီၤ ပလံးတဝဲဟဲဝဲဒၣ်လၢ Diana အအိၣ်တဝဲ လၢကသံကွၢ်သံဒိဝဲဒၣ်တၢ် ဘၣ်ဆၣ်ဒီးခီဖျိလၢ Diana တဝဲန့ၣ်နီၤ အိၣ်ဝဲဒၣ်လၢတၢ်ဆူးတၢ်ဆါနီၤ လၢအဖိလီၤတဲာ်ဒံးအဃိန့ၣ်နီၤ အဝဲကသံၣ်သရၣ်တဝဲဒုးအိၣ်ဘှံးအသးအဃိန့ၣ် ပလံးတဝဲန့ၣ်သံကွၢ်ဝဲဒၣ် Diana အဝၤ David အတၢ်န့ၣ်လီၤ. ဒီးပလံးတဲဝဲဒၣ်နီၤ David နမ့ၢ်ဝဲဒၣ်ဟံၣ်ကစၢ်လၢဟံၣ် address တဖျၢၣ်ညါအံၤမ့ၢ်ဧါနီၤ. ဒီး David တဲဝဲဒၣ်မ့ၢ်နီၤ. ဘျီဒ်န့ၣ် ပလံးသံကွၢ်ဝဲဒၣ်အီၤနီၤ ပှၤပိာ်မုၣ်အိၣ်လၢန basement တဂၤနီၤ လၢအဘၣ်ဆဲးဝဲဒၣ်တဘျုးထံးဒီးဟၢဖၢတဝဲ အဒၢလီၢ်တဝဲ အိးထီၣ်သးဒီးအသွံၣ်လီၤဒီဒူၣ်န့ၣ် နသ့ၣ်ညါဧါနီၤ. David တဝဲန့ၣ်နီၤ တဲဒၣ်သးတသ့ၣ်ညါဘၣ်နီၤ သးဟဲက့ၤဝဲဒၣ်လၢတၢ်မၤဒီး သးထံၣ်ဝဲဒၣ်လၢသးမါတဝဲဒီးအဖိတဝဲန့ၣ် သးဟဲဆှၢကရီဝဲဒၣ်လၢတၢ်ဆါဟံၣ်လီၤနီၤ. လီၤဖဲန့ၣ်န့ၣ် ပလံးတဝဲန့ၣ် သံကွၢ်ဝဲဒၣ် David နီၤ လၢအမ့ၢ်ဝဲ Diana အဝၤတဝဲ လၢကရှဲပၠးဝဲဒၣ်တၢ်တနံၤန့ၣ် တၢ်မၤသးကဲထီၣ်ဒ်လဲၣ်. ဒီး David တဲဝဲဒၣ်နီၤ တၢ်တနံၤန့ၣ် အဝဲလဲၤဝဲဒၣ်လၢတၢ်မၤ ဒီးအမါလၢအဒၢဝဲဒၣ်တဘျုးလါလံတဝဲန့ၣ်နီၤ မ့ၢ်ဝဲဒၣ်ဖဲလၢဟါလီၤခီနီၤ 2 နၣ်ရံၣ် 8 မံးနံးထဲန့ၣ်တဝဲ အဝဲ 2 နၣ်ရံၣ် 15 မံးနံးထဲန့ၣ်မ့ၢ်နီၤ အဝဲမၢဝဲဒၣ်အမါတဝဲန့ၣ် ကလဲၤဝဲဒၣ်လၢအဖိကၠိတဝဲ လၢကဘၣ်လဲၤမၤပှဲၤလီၤဝဲဒၣ်လံာ်လၢ တၢ်လိၣ်အိၣ်ဝဲဒၣ်အဃိန့ၣ်နီၤ တဲပၠးဒၣ်အမါ မ့ၢ်ဝံၤန့ၣ် လၢ 3 နၣ်ရံၣ်တဝဲန့ၣ် အမါဘၣ်လဲၤဝဲဒၣ်လၢတၢ်ဆါဟံၣ်လၢကဘၣ်လဲၤဆဲးကွၢ်ဝဲဒၣ် အဟၢဖၢအဃိန့ၣ် 2 နၣ်ရံၣ်တခီန့ၣ် အဝဲကဟဲက့ၤဝဲဒၣ်လၢဟံၣ်မ့ၢ်နီၤ. ဒီးတၢ်စံးဝဲဒၣ်လၢ အမါတဝဲန့ၣ် လဲၤဝဲဒၣ်လၢကၠိဒီး လဲၤမၤပှဲၤဒၣ်လံာ်ဝံၤအီၤဒ်န့ၣ် ဟဲက့ၤဝဲဒၣ်လၢဟံၣ်ဒီးကတဲာ်ကတီၤလဲၤကူလဲၤကၤဝဲဒၣ် လၢကလဲၤဝဲဒၣ်လၢတၢ်ဆါဟံၣ်လၢကလဲၤထံၣ်လိာ်ဝဲဒၣ် ကသံၣ်သရၣ်လၢကစံးကွၢ်ဝဲဒၣ်နီၤ အဟၢဖၢနီၤ လၢအဒၢဝဲဒၣ်အံၤ ဖဲန့ၣ်န့ၣ် အဝၤကဟဲက့ၤပိာ်ကၠိမ့ၢ်နီၤ. ဒီးအဝၤတဝဲန့ၣ် ဟဲက့ၤဝဲဒၣ် ဟဲက့ၤတုၤလၢဟံၣ်တဘျီဃီန့ၣ်နီၤ ထံၣ်ဝဲဒၣ်အမါနီၤ အမါတဝဲန့ၣ် ဘၣ်အၢဝဲဒၣ်ဒီးတၢ်သွံၣ်နီၤ. ဘျီဒ်န့ၣ် အမါတဲဒၣ် David ဧၢနီၤ တဲဒၣ် နတအိၣ်ဘၣ်မုၢ်ကၢန့ၣ်နီၤ အဝဲန့ၣ် တၢ်ကဲထီၣ်သးဒီး တၢ်ကဲထီၣ်သးမ့ၢ်နီၤ အဖိတဝဲန့ၣ်နီၤ လီၤတဲာ်ဝဲဒၣ်နီၤ. အဃိသတးန့ၣ် မၢဝဲဒၣ်အဝၤတဝဲန့ၣ် ဟဲက့ၤထီၣ်ပိာ်အခံလၢ ဟံၣ်ဖီခိၣ်လၢ အအိၣ်ဝဲဒၣ်ဒီးတၢ်လုၢ်ထံၣ်လီၤ bathtub မ့ၢ်နီၤ လၢပှၤလုၢ်ထံၣ်ခွါတခါန့ၣ်ဒီး ပျးန့ၢ်ဝဲဒၣ်အဝၤတဝဲနီၤ လၢအဖိမုၣ်တဝဲန့ၣ်နီၤ ဟဲလီၤတဲာ်မ့ၢ်နီၤ. ဘျီဒ်န့ၣ် တဲဝဲဒၣ်အဝၤနီၤ ပဘၣ်လဲၤကၠီၣ်ဝဲဒၣ်အဖိလၢတၢ်ဆါဟံၣ်ချ့ချ့လီၤနီၤ မ့တမ့ၢ်အကသံနီၤ. ဖဲန့ၣ်န့ၣ် David တဝဲန့ၣ်နီၤ သူၣ်ကိၢ်သးဂီၤတၢ်နီၤ ဆိကမိၣ်တၢ်မနုၤမးတချုးဘၣ်နီၤ. ဘျီအဝဲန့ၣ် Michelle တဝဲနီၤ လၢအဟၢဖၢတဝဲန့ၣ်နီၤ အပှ့ၤလီၤလဲၣ်ဒီးအဝဲန့ၣ် အသွံၣ်လီၤဒီဒူၣ်နီၤ လၢအိၣ်လၢအ basement ဒၣ်လဲာ်န့ၣ် အဝဲတထံၣ်ဘၣ် ခီဖျိလၢအဘၣ်ကိၢ်ဘၣ်ဂီၤတၢ်လၢအဖိမါဂီၢ်နီၤ. ဘျီန့ၣ် ကၠီၣ်ထီၣ်ကရီဝဲဒၣ်အဖိမုၣ်နီၤ ဘျီအမါတဝဲန့ၣ်နီၤ အဝဲသ့ၣ် လဲၤကရီဝဲဒၣ်လၢတၢ်ဆါဟံၣ်နီၤ. ဒီးအဝဲန့ၣ်မ့ၢ်ဝဲဒၣ် David တဲပျးဝဲဒၣ် တဲပျးဝဲဒၣ်အဝဲန့ၣ် ပလံးတဝဲနီၤ လၢအဃုထံသ့ၣ်ညါတၢ်န့ၣ်လီၤနီၤ. ဘၣ်ဆၣ်ဒီးနီၤ ပလံးဆိကမိၣ်ဝဲဒၣ် okay နီၤ Diana တဝဲန့ၣ် အဒၢဝဲဒၣ်ဒီးအဖိလီၤတဲာ်ဝဲဒၣ်ဒီးဟဲတုၤလၢတၢ်ဆါဟံၣ် ဘၣ်ဆၣ်ဒီး Michelle ဟဲတုၤလၢ Diana အဟံၣ်ပူၤဒ်လဲၣ် ဒီး Michelle တဲဝဲဒၣ်လၢအဖိတဝဲန့ၣ်နီၤ ပှၤဟံးတၢ်နီၤ အဝဲန့ၣ်နီၤ ပလံးတဝဲန့ၣ် တနၢ်ပၢၢ်ဘၣ်နီၤ မ့ၢ်မတၤမၤဘၣ်ဒိဝဲဒၣ် Michelle လဲၣ်နီၤ ဒီး Diana တဝဲန့ၣ် ဘၣ်မနုၤဃိလၢ Michelle တုၤလၢအဟံၣ်လဲၣ်နီၤ တၢ်သံကွၢ်န့ၣ်အိၣ်ထီၣ်ဝဲဒၣ် ဖဲန့ၣ်န့ၣ် တုၤမ့ၢ်လၢ Diana တဝဲန့ၣ်နီၤ အတၢ်လီၤကယၢ်စဲးဝဲန့ၣ်န့ၣ် ပလံးတဝဲန့ၣ် လဲၤသံကွၢ်တၢ်နီၤ ဒီးပလံးတဲဝဲဒၣ်အီၤနီၤ အဝဲန့ၣ် လၢနဟံၣ်တဝဲန့ၣ်နီၤ ပှၤအိၣ်တဂၤန့ၣ် နသ့ၣ်ညါဧါနီၤ. ဘျီန့ၣ် Diana တဝဲန့ၣ်နီၤ တဲဒၣ်လၢတသ့ၣ်ညါဘၣ်နီၤ တၢ်ဟံၣ်တဝဲန့ၣ် ပှၤတအိၣ်နီတဂၤဘၣ် တဲဒၣ်မတၤအိၣ်လဲၣ်နီၤ. ဖဲန့ၣ်န့ၣ် ပလံးတဲဝဲဒၣ်လၢ နဟံၣ်ဖီလာ်လၢ basement န့ၣ် အိၣ်ဝဲဒၣ်ဒီးပှၤပိာ်မုၣ်တဂၤလၢအဘၣ်ဆဲးဝဲဒၣ်ဒီးတဘျုးထံး ဘျီဒ်န့ၣ် အဟၢဖၢတဝဲန့ၣ်နီၤ ဘၣ်ဒိဘျီဒ်န့ၣ် အသွံၣ်လီၤဝဲဒၣ်ဒီဒူၣ်. ဖဲန့ၣ်န့ၣ် Diana တဲဝဲဒၣ်လၢတၢ်တသ့ၣ်ညါဘၣ်နီၤ အဝဲန့ၣ် တၢ်တနံၤန့ၣ် တဲဝဲဒၣ်လၢသးဘၣ်ဟဲဝဲဒၣ်လၢ ကသံၣ်သရၣ်နီၤ ဟဲပျးဝဲဒၣ်ဟၢဖၢဘၣ်ဆၣ်ဒီး သးဖိတဝဲန့ၣ် လီၤလဲၣ်ဝဲဒၣ်အဃိသတးန့ၣ်နီၤ သးဟဲကၠီၣ်ကရီဝဲဒၣ်သးဖိနီၤ သးဟံၣ်န့ၣ်မတၤအိၣ်လဲၣ် သးတသ့ၣ်ညါဘၣ်. အဃိန့ၣ် ပလံးဆိကမိၣ်ဝဲဒၣ်နီၤ Diana တသ့ၣ်ညါဘၣ် မ့ၢ် Diana တဝဲန့ၣ် ပှၤမၤဘၣ်ဒိအီၤ ဘၣ်ဒိဘၣ်ထံးအါတလၢအဃိန့ၣ် မ့ၢ်အသးပ့ၤနီၣ်သးဟီဧါနီၤ. ဘၣ်ဆၣ်ဒီးနီၤ တုၤမ့ၢ်လၢ အဝဲန့ၣ်ပှၤ ကဟုကယာ်ဝဲဒၣ် Michelle တဝဲနီၤ ဒီး Michelle တဝဲန့ၣ်နီၤ အတၢ်လီၤကယၢ်ဘျီဒ်န့ၣ်နီၤ ပလံးလဲၤသံကွၢ်ကဒီး မရှဲတဲပၠးဝဲဒၣ်ပလံးနီၤ, လၢအဝဲဒၢဝဲဒၣ် ဘျီဒ်န့ၣ် Diane တဝဲန့ၣ် attack ဝဲဒၣ်အီၤနီၤ, မၤတၢၢ်ဝဲဒၣ်အီၤ, ဆဲးဝဲဒၣ်အီၤလၢဒီ, ဆဲးဝဲဒၣ်အီၤလၢပလီၢ်က့ၤနီၤ, မ့ၢ်န့ၣ်ခွဲးဝဲဒၣ်အဟၢဖၢဒီးဟံးထီၣ်ဝဲဒၣ်အဖိနီၤ, အဝဲတဲဒၣ်ဒ်န့ၣ်. ဖဲန့ၣ်န့ၣ်နီၤ ပလံးတဝဲန့ၣ်နီၤ ဖုသံပျီၢ်သံဘၣ်သး မ့ၢ်မတၤမၤညါတၢ်ဒ်ဘူၣ်တဂၤလဲၣ်နီၤ, ပလံးတဝဲန့ၣ်နီၤ ကဘၣ်နာ်ဝဲဒၣ်န့ၣ် ကီဝဲဒၣ်ဒိၣ်မးနီၤ, တနာ်ဝဲဘၣ်အီၤဒီးနီၤ မ့ၢ်မတၤကတိၤတၢ်လၢအဘၣ်န့ၣ် ပလံးတသ့ၣ်ညါဘၣ်. အဃိန့ၣ်နီၤ ပလံးတဝဲန့ၣ် လဲၤကဒီးဝဲဒၣ်လၢ Diane အအိၣ်နီၤ, ဖဲန့ၣ်န့ၣ် ပလံးသံကွၢ်ဝဲဒၣ်အီၤနီၤ, နဖိတဂၤအံၤန့ၣ် အကဲဝဲဒၣ်နဖိသပှၢ်တၢၢ်လီၤဧါ, ပမ့ၢ်လဲၤစံးကွၢ်ဝဲဒၣ် DNA န့ၣ် ကဖျါဝဲဒၣ်လၢအမ့ၢ်ဝဲဒၣ်နသွံၣ်နထံနဖိလီၤဧါနီၤ. ဘၣ်မနုၤဃိလဲၣ်, ပိာ်မုၣ်လၢအဝဲတဂၤလၢ မရှဲတဝဲန့ၣ် တဲဝဲဒၣ်လၢနမၤတၢၢ်အီၤအဃိန့ၣ်နီၤ, အဝဲန့ၣ် နဟံးဝဲဒၣ်အဖိနီၤ, နဖှဲးဝဲဒၣ်အဟၢဖၢနီၤ. ဖဲန့ၣ်န့ၣ်နီၤ Diane န့ၣ်နီၤ အစးထီၣ်ဆီတလဲဝဲဒၣ် story တဝဲ, Diane တဲဝဲဒၣ်နီၤ ဖိသၣ်တဂၤန့ၣ် တမ့ၢ်သးဖိဘၣ်နီၤ, ပိာ်မုၣ်ဖိသၣ်ဝဲန့ၣ်ကဲဒၣ် မရှဲအဖိမုၣ်တဝဲနီၤ, တမ့ၢ်ဝဲဒၣ်သးဖိဘၣ်. တဲဒၣ်နာ်က့သ့ၣ်န့ၣ်နီၤ အကဲဝဲဒၣ်လၢ မရှဲတဝဲန့ၣ်နီၤ မၤဒၢၣ်သးဆိအဃိသတးန့ၣ် လၢတၢ်ဒီသဒၢလိာ်သးအဂီၢ်တဝဲန့ၣ် သးမၤဆၢဝဲဒၣ်နီၤ. ဘျီဒ်န့ၣ် အဝဲတဲဝဲဒၣ်လၢသးမၤဆၢကဒါက့ၤဝဲဒၣ်အီၤန့ၣ်န့ၣ် မရှဲတဝဲန့ၣ် လီၤဃံၤဝဲဒၣ်နီၤ. ဘျီဒ်န့ၣ် သးပ့ၤနီၣ်သးဆိကမိၣ်လၢအသံ ဒီးသးဘၣ်ယိၣ်တၢ်လၢဖိသၣ်ဂီၢ်နီၤ. သးတမ့ၢ်ဒၣ်ပှၤလၢအအၢသီဘၣ်, သးတမ့ၢ်ပှၤလၢအမၤဘၣ်ဒိဘၣ်ထံးပှၤဂၤဘၣ်နီၤ, သးတမ့ၢ်ပှၤလၢအအၢသီဘၣ်နီၤ. အဝဲကစၢ်တဲဝဲဒၣ်လဲၣ်လိၣ် တဲဒၣ်ပလံးမ့ၢ်နီၤ, တဲဒၣ် သးခွဲးဝဲဒၣ်အဟၢဖၢန့ၣ် ခီဖျိလၢ အဝဲန့ၣ် သးအဲၣ်ဒိး save ဝဲဒၣ်ဖိသၣ်တဂၤန့ၣ်, သးအဲၣ်ဒိးမၤပူၤဖျဲးဝဲဒၣ်ဖိသၣ်တဂၤန့ၣ်နီၤ. အဃိသတးန့ၣ် သးမၤဝဲဒၣ်ဒ်န့ၣ်နီၤ. ဘၣ်ဆၣ်ဒီးနီၤ ဖဲအံၤန့ၣ်နီၤ ပလံးတဝဲန့ၣ်နီၤ ကနၣ်ဝဲဒၣ် Diane န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲနီၤ. ဖဲန့ၣ်တဝဲန့ၣ် ပလံးတဝဲတဲဝဲဒၣ် Diane မ့ၢ်နီၤ, နတဘၣ်လီတၢ်တဂ့ၤနီၤ, ပိာ်မုၣ်လၢပထံၣ်ဝဲဒၣ်လၢန basement န့ၣ် အတသံဘၣ်နီၤ. ဘျီန့ၣ် အတဲပျးပှၤတၢ်ခဲလၢာ်ခဲဆ့နီၤ. ဖဲန့ၣ်န့ၣ် Diane တုၤမ့ၢ်လၢအသ့ၣ်ညါဝဲဒၣ်လၢ မရှဲတသံဘၣ်အီၤန့ၣ်န့ၣ်နီၤ, အဝဲဟီၣ်ညါထံၣ်နီၤ, ဟီၣ်ဖးဒိၣ်ညါထံၣ်နီၤ, လီၤဂာ်ဝဲဒၣ်တမ့ၢ်လၢအသးကညီၤဘၣ်, လီၤဂာ်ဒ်သိးလၢ အီၤပှၤ ချံးန့ၢ်ဝဲဒၣ်ခံလၢအမၤတၢ်ကဲအံၤနီၤ. ဘျီအဟီၣ်ဖးဒိၣ်ညါထံၣ် အတဲပျးဝဲဒၣ်ပလံးလၢ အဝဲန့ၣ် တၢ်မၤသးတဝဲနီၤ လၢအကဲထီၣ်ဝဲဒၣ် ဘၣ်ဆၣ်ဒီးနီၤ အစဲတဲဝဲဒၣ်လၢအဝဲန့ၣ် Diane န့ၣ် စဲတဲဝဲဒၣ်လၢ မရှဲတဝဲန့ၣ် မၤဒၢၣ်ဆိအီၤလီၤနီၤ. ဘၣ်ဆၣ်ဒီးနီၤ တၢ်မ့ၢ်တၢ်တီန့ၣ်နီၤ မ့ၢ်ဝဲဒၣ်ဒ်လဲၣ်နီၤ, တုၤမ့ၢ်လၢ ပလံးတဝဲန့ၣ် investigate ဝဲဒၣ်ဒီးသ့ၣ်ညါဝဲဒၣ်လၢဖိသၣ်ဝဲန့ၣ် မ့ၢ်ဝဲဒၣ် မရှဲအဖိနီၤ, ဒီးတၢ်ကဲထီၣ်ဝဲဒၣ်ဒ်လဲၣ်န့ၣ်နီၤ မရှဲတဝဲန့ၣ် က့ၤတဲပျးက့ၤဝဲဒၣ်နီၤ. ဒီး မရှဲန့ၣ်နီၤ အအိၣ်ဝဲဒၣ်လၢ Longmont, Colorado ဖဲန့ၣ်, ဒီးအဒၢဝဲဒၣ်န့ၣ် အိၣ်ဝဲဒၣ် 7 လါလံနီၤ. ဒီးမရှဲဒၣ်အတဲာ်တီတဝဲန့ၣ်နီၤ အဝဲန့ၣ် တုၤမ့ၢ်လၢအဒၢဝဲန့ၣ်နီၤ အဝဲသူၣ်ခုသးခုညါနီၤ. ဘျီဒ်န့ၣ် အဝဲသ့ၣ်န့ၣ် ပာ်လီၤဝဲဒၣ်အသးလၢကကိးန့ၢ်ဝဲဒၣ်နီၤ အဖိတဂၤမံၤဒ်လဲၣ်နီၤ, လဲၤစံးကွၢ်ဝဲဒၣ်ဒီးန့ၣ်န့ၣ် အဖိန့ၣ်ကဲဒၣ်ပိာ်မုၣ်အဃိန့ၣ် အဝဲသ့ၣ်တဲလိာ်သးလၢကကိးဝဲဒၣ်ဖိသၣ်နီၤ အမံၤန့ၣ်နီၤ ဖိမုၣ်ဖိဝဲအံၤန့ၣ် ကကိးန့ၢ်ဝဲဒၣ်အမံၤလၢ Aurora န့ၣ်လီၤနီၤ. ဒီးမရှဲတဝဲန့ၣ်နီၤ အဝဲဟးဃုကွၢ်ဝဲဒၣ်တၢ်ဖိတၢ်လံၤလၢပှၤပာ်လီၤဝဲဒၣ်လၢအဝဲန့ၣ် Craigslist မ့ၢ်နီၤ, ဒ်သိးလၢ online ပူၤကန့ၣ်လၢပှၤဆါတၢ်ဖိတၢ်လံၤ, အဝဲဟးဃုဝဲဒၣ် ဖိသၣ်မံအလီၢ်နီၤ crib မ့ၢ်နီၤ, ဖိသၣ်စုၣ် ဖိသၣ်မံအလီၢ်သ့ၣ်တဖၣ်မ့ၢ်ဂ့ၤ ပှ့ၤလၢ online ပူၤန့ၣ် အပှ့ၤဘၣ်စဲးမ့ၢ်နီၤ. ဘျီန့ၣ် စးလၢအဝဲဒၢန့ၣ် အဝဲဟးပှ့ၤတၢ်လၢ online ပူၤလၢအဖိဂီၢ်မုၢ်ညါနီၤ, ဘၣ်မနုၤဃိလဲၣ် excited မ့ၢ်နီၤ, အသူၣ်ပိၢ်သးဝးဝဲဒၣ်. ဒီးတနံၤန့ၣ် အဝဲကွၢ်ဝဲဒၣ်လၢ Craigslist လၢ online ပူၤန့ၣ်နီၤ, ပိာ်မုၣ်တဂၤနီၤ လၢအမံၤမ့ၢ်ဒၣ် အဝဲန့ၣ် Diane တဝဲန့ၣ်နီၤ advertise ဝဲဒၣ်နီၤ, တဲဝဲဒၣ်လၢအအိၣ်ဝဲဒၣ်ဒီး maternity clothes နီၤ, စံးတၢ်န့ၣ် ဆ့ကူဆ့ကၤလၢပှၤမူဒါကၤအဂီၢ်နီၤ, ဒီးအဲၣ်ဒိးဟ့ၣ်ခီလီဝဲဒၣ်နီၤ free မ့ၢ်နီၤ, ဒီးတဲဒၣ်လၢနီၤ အဲၣ်ဒိးဝဲဒၣ်လၢပှၤလၢကမၤန့ၢ်န့ၣ် ကဟဲမၤန့ၢ်လၢအဟံၣ်တဝဲနီၤ. ဖဲန့ၣ်န့ၣ်နီၤ မရှဲတဝဲန့ၣ် ဆိကမိၣ်ဝဲဒၣ်အ့နီၤ, ယဒၢကၢအံၤဒီးဆ့ကၤဆှဲန့ၣ် တဘၣ်လၢၤယၤဘၣ်နီၤ, ယအိၣ်ဖျဲၣ်ဖိမ့ၢ်ဝံၤဒီး ဘၣ်ဒုးအီနုၢ်အဂီၢ်န့ၣ်နီၤ, ဖိသၣ်အီနုၢ်အဂီၢ်န့ၣ် ပှၤမိၢ်ဒၢဖိဆံးအဆ့ကၤန့ၣ် အိၣ်လီၤဆီဆီနထံၣ်ဧါနီၤ. အဃိသတးန့ၣ် အဝဲတဲအ့ free လီၤ သးကလဲၤမၤန့ၢ်မ့ၢ်နီၤ. ဖဲန့ၣ်န့ၣ်နီၤ လၢလါမၤရှး 18 သီ 2015 တၢ်တနံၤန့ၣ် အဝဲလဲၤဝဲဒၣ်လၢ Diane အ address လၢအတၢ်ဟ့ၣ်လီၤမုၢ်ကၢၢ်တဝဲနီၤ, လၢအမ့ၢ်ဝဲဒၣ် 1620 အဝဲန့ၣ် Green Place လၢအအိၣ်ဝဲဒၣ်လၢ Longmont, Colorado ဖဲန့ၣ်, ဒီးအဝဲလဲၤဝဲဒၣ်လၢ address ဝဲန့ၣ်ဒီး အဝဲ ဒ်အလဲၤတ့ၢ်ဘၣ်ဒ်န့ၣ် ထံၣ်ဝဲဒၣ်လၢဟံၣ်ကစၢ်လၢအမ့ၢ်ဝဲဒၣ်နီၤ Diane တဝဲန့ၣ်နီၤ တူၢ်လိာ်ခီၣ်ဆၢဝဲဒၣ်လၢ မဲာ်နံၤမဲာ်အ့နီၤ မဲာ်သၣ်န့ၣ်နံၤကမှံ ဘျီ Diane န့ၣ်နီၤ ကတိၤတၢ်န့ၣ် အကလုာ်ကပုာ်မးနီၤ ဒီးပျးန့ၢ်ဝဲဒၣ် Michelle လၢအဟၢဖၢမးနီၤ လၢအဒၢဘျီ တဲဒၣ် Michelle ဟဲ ဟဲနုာ်လၢဟံၣ်ပူၤနီၤ ဘျီ Michelle လဲၤနုာ်လၢအဟံၣ်ပူၤဒီး အဝဲတဲသကိးဒၣ်ဒီး အဝဲန့ၣ် Michelle ဒီး Michelle ကနၣ်ဝဲဒၣ် Diane တဲဒၣ်န့ၣ်နီၤ လီၤဂာ်လၢ Diane တဝဲန့ၣ်နီၤ မ့ၢ်ပှၤတဂၤလၢ lonely နီၤ ဒ်သိး အအိၣ်တယုၢ်နီၤ လီၤဂာ်လၢဒ်သိးအဝၤတဝဲန့ၣ် မၤတၢ်နၣ်ရံၣ်အါဒီး တအိၣ်လၢဟံၣ်အါဘၣ်ဒီး အဖိမုၣ်ခံဂၤမုၣ်ကနီၤဖိထီၣ်လံ တမၤဃုာ်အီၤဘၣ်ဒ်န့ၣ်ဒီး အသမူသကိးသ့ၣ်တဖၣ်တအိၣ်ဘၣ်တဲဒၣ်န့ၣ် Michelle တဝဲန့ၣ် သးကညီၤဝဲဒၣ် Diane တဝဲနီၤ ဘျီ Diane တဝဲန့ၣ်နီၤ ဟ့ၣ်လီၤဝဲဒၣ် တဲဝဲဒၣ်လၢနီၤ ကဟ့ၣ်လီၤဝဲဒၣ်အဝဲန့ၣ် ပှၤမိၢ်ဒၢဖိဆံးအဆ့ကၤနီၤ ဟ့ၣ်လီၤဝဲဒၣ်ဝံၤတနီၤလံ. ဘျီဖဲန့ၣ်န့ၣ်နီၤ Michelle တဝဲန့ၣ်နီၤ အဝဲဆ့ၣ်နီၤတဲသကိးတၢ်ဒီး Diane ဝဲန့ၣ်နီၤ လီၤဂာ်လၢသးကညီၤထီၣ်ဝဲဒၣ် ဘၣ်ဆၣ်ဒီးတၢ်ဆၢကတီၢ်လဲၤဝဲဒၣ်တပျၢ်ဖိညါနီၤ တမီၢ်လံအဃိန့ၣ်နီၤ အဝဲန့ၣ် Michelle တဝဲဆိကမိၣ်ဝဲဒၣ်လၢ ဆၢကတီၢ်ဘၣ်လံနီၤ သးကက့ၤလီၤနီၤ. ဖဲန့ၣ်အဝဲဆၢထၢၣ်ဝဲဒၣ်ဒီးကဟဲက့ၤဝဲဒၣ်န့ၣ်နီၤ ကဟးထီၣ်ဝဲဒၣ်နီၤ. ဒီး Diane တဝဲန့ၣ် ဟဲဃီၤဝဲဒၣ်တဲဝဲဒၣ် ခိး ခိးတကၠိဖိဒံးနီၤ ယကဟ့ၣ်နၤတၢ်အိၣ်တခါဒံးနီၤ. ဖဲန့ၣ်န့ၣ်နီၤ အလဲၤဃီၤဝဲဒၣ်လၢတြဲၤမဲာ်ညါလၢအဝဲန့ၣ် Michelle တဝဲန့ၣ် ကအိးထီၣ်ဝဲဒၣ်တြဲၤဘီ ပဲာ်တံၤကဒါက့ၤဝဲဒၣ် တဲဒၣ်ဟဲပိာ်ယခံလၢ basement ဝဲန့ၣ် ယကဟ့ၣ်နၤဝဲန့ၣ် ဖိသၣ်ပိာ်မုၣ်ဆ့ကၤနီၤ. တဲဒၣ်ယဆိကမိၣ်ဝဲဒၣ် ယဖိန့ၣ်ကကဲဝဲဒၣ်ပိာ်မုၣ်အဃိန့ၣ် ယပှ့ၤဝဲဒၣ်ဆ့ကၤပိာ်မုၣ်နာ်က့ ယဖိန့ၣ်ကကဲလၢပိာ်ခွါအဃိန့ၣ် ယကဟ့ၣ်လီၤက့ၤနၤဆ့ကၤသ့ၣ်တဖၣ်နီၤ. ဘျီ Michelle န့ၣ် အါနၢ်ဝဲဒၣ်န့ၣ်မ့ၢ်နီၤ ဆိကမိၣ်ဝဲဒၣ်အ့ၣ်ဒီး တၢ်အံၤတဂ့ၤဘၣ်အ့ၣ်နီၤ ပှၤတဂၤအံၤသးဂ့ၤညါအဃိသတးန့ၣ် အဝဲလဲၤလီၤပိာ်ဝဲဒၣ်အခံလၢ basement ဘျီဖဲန့ၣ်န့ၣ် Diane တဝဲန့ၣ်နီၤ အဝဲကွၢ် လီၤဂာ်ဒ်သိးလၢအဃုကွၢ်တၢ်လၢအဝဲန့ၣ် basement တဝဲနီၤ. ဘျီဖဲန့ၣ်န့ၣ်နီၤ ပျးန့ၢ်ဝဲဒၣ် Michelle လၢ closet နီၤ ပှၤဘျါလီၤဆ့ကၤအလီၢ်တဝဲဒီး တဲဝဲဒၣ်လၢ ဖဲန့ၣ်မ့ၢ်နီၤ ပၣ်ဃုာ်တၢ်ဖိလံၤနလဲၤကွၢ်နီၤ. ဘျီ Michelle လဲၤအီၤန့ၣ်နီၤ အပှီၢ်ပသ့ဒၣ် Michelle လၢအချၢနီၤ. ဘျီ Michelle ဖုးဘၣ်သး Michelle ကွၢ်ဃီၤန့ၣ် Michelle ဆိကမိၣ်ဝဲဒၣ်နီၤ ဘၣ်မနုၤလၢအပှီၢ်ပသ့ယၤ တဲဒၣ် ဘၣ်လဲၣ်နထံၣ်ဝဲဒၣ်အဝဲန့ၣ် ကပီၤယူၢ်လၢယချၢဟီဧါနီၤ. ဘျီ Diane တဲဒၣ်အၢနီၤ. ဖဲန့ၣ်ဆၢကတီၢ်န့ၣ်နီၤ Michelle တဝဲန့ၣ်နီၤ ဃၣ်ကဒီးအခိၣ်န့ၣ် Diane န့ၣ် ပှီၢ်ပသ့ဝဲဒၣ်ထံၣ်ဘီန့ၣ် ယူၢ်ဝဲဒၣ်နီၤ. ဘျီန့ၣ်စးထီၣ်မၤဒၢၣ်ဝဲဒၣ် ယူၢ်ဝဲဒၣ်ခိၣ်ဆိဆီၣ်လီၤပှီၢ်ဝဲဒၣ်နီၤ. ဘျီ Michelle နာ်က့သ့ၣ်နီၤ အဒၢနီၤ နွံလၢ်နီၤ ဘျီအဝဲကျဲးစၢးနီၤ ပကတဲတၢ်လဲၣ် မၤဆၢက့ၤဝဲဒၣ်မ့ၢ်လၢကဒီသဒၢသးအဂီၢ်မ့ၢ်ဧါနီၤ. အဝဲထူကျါဆၢမၤဆၢနာ်က့သ့ၣ်န့ၣ်နီၤ Diane တဝဲန့ၣ်နီၤ ကဝီၤတံၢ်ဃာ်ဝဲဒၣ် Michelle နီၤ. ဘျီဖဲန့ၣ်န့ၣ် အဝဲန့ၣ် Michelle တဝဲန့ၣ်နီၤ ထူဖျိးဝဲဒၣ် Diane တဝဲနီၤ ဒီးဟဲက့ၤထီၣ်ဝဲဒၣ်လၢဃီလံနီၤ. ဖဲန့ၣ်ဆၢကတီၢ်န့ၣ်နီၤ Diane တဝဲန့ၣ် ဟဲက့ၤလူၤပိာ်ဝဲဒၣ်ခံနီၤ. မ့ၢ်ဝံၤန့ၣ်နီၤ အဝဲသ့ၣ် တွံၢ်ဝဲဒၣ် Michelle တဝဲနီၤ ဘျီမၤဒၢၣ်လိာ်ဝဲဒၣ်သးနီၤ ကန့ၣ်နီၤ ဘျီန့ၣ်တုၤဝဲဒၣ်လၢဒၢးခါနီၤ က့ၤတွံၢ်ဝဲဒၣ်တုၤလၢအဒၢးခါဝဲန့ၣ်န့ၣ် ဟံးထီၣ်ဝဲဒၣ်နီၤ မ့ၣ်အူဒၢ ဒ်သိးပှၤပာ်လီၤဝဲဒၣ် lamp တခါန့ၣ်ယါနီၤ. ဘျီန့ၣ်တီၢ်သ့ၣ်ဖးဝဲဒၣ်မ့ၣ်အူအဝဲန့ၣ်ဖျၢၣ်တခါန့ၣ် မ့ၢ်ဝံၤန့ၣ် ဆဲးပသံဝဲဒၣ် Michelle န့ၣ် ဆဲးဝဲဒၣ်နီၤ. ဘျီဒ်န့ၣ် ဆဲးဝဲဒၣ်ဝဲန့ၣ် Michelle တဝဲန့ၣ်နီၤ အဝဲန့ၣ်ဆိကမိၣ်လီၤဝဲဒၣ်သးအ့နီၤ ယတၢ်မူဝဲအံၤန့ၣ်နီၤ ယအိၣ်ဒီးတၢ်စူၢ်တၢ်နာ်နီၤ ဒီးထီဘိန့ၣ်ယနာ်လၢအဝဲန့ၣ် ကလူသ့ၣ်ကွၢ်ထွဲယၤနီၤ ဘၣ်ဆၣ်ဒီးလီၤဂာ်လၢတၢ်မူဝဲန့ၣ် ယကသံလီၤမးလၢတၢ်သံအအၢအသီဒ်လီၤနီၤ. ဖဲန့ၣ်န့ၣ် Michelle တဝဲန့ၣ် အမဲာ်ခံလီၤဝဲဒၣ်တဘျီဃီန့ၣ် အဝဲသးပ့ၤနီၣ်သးနီၤ တၢ်မနုၤကဲထီၣ်ဒီးတသ့ၣ်ညါဘၣ်. ဒီးဖဲန့ၣ်အဆၢကတီၢ်န့ၣ် Diane မၤမနုၤလဲၣ်နီၤ Diane တဝဲန့ၣ်နီၤ လဲၤဟံးန့ၢ်ဝဲဒၣ်ဒီတဘ့ၣ်နီၤ ဒီတဘ့ၣ်န့ၣ် အကနၣ်န့ၣ် ကအိၣ်ဝဲဒၣ်လၢသၢလက်မထဲန့ၣ်နီၤ. ဘျီဒ်န့ၣ် Diane န့ၣ် အဝဲကဲဘူၣ်ဘၣ်ဒၣ် nurse နီၤ အဃိသတးန့ၣ် အဝဲခွဲးဝဲဒၣ်နီၤ Michelle အဟၢဖၢတဝဲနီၤ ဒ်သိးပှၤခွဲးဝဲဒၣ် ပှၤဖိကန့ၣ်နီၤ. ဘျီန့ၣ် ထုးထီၣ်ဝဲဒၣ် Michelle အဖိန့ၣ်ဒီး အ့ဘီ ထုးထီၣ်ဝဲဒၣ်ဖိသၣ်တဂၤန့ၣ်နီၤ မ့ၢ်ဝံၤန့ၣ်နီၤ လဲၤစံၣ်ကရီ လဲၤစံၣ်ပာ်လီၤဝဲဒၣ်လၢ အဝဲန့ၣ် တၢ်လုၢ်ထံလီၢ်လၢဟံၣ်ဖီခိၣ်နီၤ ဒီးအဝဲသ့ၣ်ညါဝဲဒၣ်လၢအဝၤကဲက့ၤလီၤ ထွါကရီဝဲဒၣ်တၢ်သွံၣ်တဖၣ်ဒီး တွံၢ်လီၤဝဲဒၣ် Michelle လၢ basement တဝဲနီၤ တွံၢ်လီၤဝဲဒၣ် Michelle လၢ basement ဒီး ထွါကရီဝဲဒၣ်တၢ်သွံၣ်တၢ်စီၤသ့ၣ်တဖၣ်န့ၣ် မ့ၢ်ဝံၤ ဆ့ကၤလၢအဘၣ်အၢတၢ်သွံၣ်တဖၣ်န့ၣ်နီၤ ထၢနုာ်ဝဲဒၣ်လၢတၢ်ကမှံတၢၢ်ကန့ၣ်ဒီး ဟဲက့ၤထီၣ်ဝဲဒၣ်လၢတၢ်ဖီခိၣ်န့ၣ်နီၤ ပာ်မၤသးဒ်သိးလၢပှၤမၤဒၢၣ်အီၤကန့ၣ်ဧါနီၤ. ဘျီဒ်န့ၣ် တုၤမ့ၢ်လၢအဝၤဟဲက့ၤဝဲန့ၣ်နီၤ တဲပျးဝဲဒၣ်အဝၤလၢနီၤ တၢ်ကဲထီၣ်သးဒီးအီၤတမံၤနီၤ ပှၤဟဲမၤဒၢၣ်အီၤလၢဟံၣ်ပူၤနီၤ ဘၣ်ဆၣ်ဒီးအဝၤတထံၣ်ဝဲဒၣ်လၢဟံၣ်ပူၤန့ၣ် ဒ်သိးပှၤဟဲမၤဖျိးလီၤဝဲဒၣ် ပဲတြီသ့ၣ် ပှၤမၤလီၤပှီၢ်သ့ၣ်တအိၣ်ဘၣ်မ့ၢ်နီၤ. နာ်က့သ့ၣ်န့ၣ်နီၤ အဝၤဆိကမိၣ်တၢ်မၤတချုးဘၣ် အတဲဒၣ် အၢနီၤ ယဖိလီၤတဲာ်စ့ၢ်ကီးအဃိန့ၣ် တဲဝဲဒၣ်နီၤ မၤချ့ချ့လဲၤဆှၢယၤဒီး နဖိမုၣ်လၢတၢ်ဆါဟံၣ်ခဲကဖိသၣ်ကသံဘၣ်ဖုးနီၤ. ဒီးဖဲန့ၣ်န့ၣ်နီၤ David ဝဲန့ၣ်နီၤ ကရီဝဲဒၣ်နီၤ ဘျီဒ်န့ၣ် လဲၤဆှၢဝဲဒၣ်အမါလၢတၢ်ဆါဟံၣ်နီၤ အဝဲန့ၣ်ကဲဒၣ်တၢ်ကဲထီၣ်သး ဒီးတုၤမ့ၢ်လၢ Diane တဝဲန့ၣ် ဟးထီၣ်ဝံၤလီၢ်ခံအိၣ်တံာ်တာ်ဆံးလဲၣ်တသ့ၣ်ညါဘၣ်နီၤ Michelle တဝဲန့ၣ်နီၤ နီၣ်ထီၣ်က့ၤအသးနီၤ အဝဲနီၣ်ထီၣ်က့ၤအသးဘျီဒ်န့ၣ်နီၤ အဝဲဃုဝဲဒၣ် phone နီၤ ဖဲန့ၣ်န့ၣ်နီၤ အဝဲနီၣ်ထီၣ်အသးန့ၣ် အသွံၣ်လီၤဒီဒူၣ်နီၤ အဘူးကသံနီၤ ဘျီဒ်န့ၣ် အကိးဝဲဒၣ် 911 ဘျီဃီ အကိးဝဲဒၣ် 911 ဒီးအတဲအါဒီး 911 နီၤ ဒီးတုၤလၢပှၤဟဲတုၤနီၤ အဝဲန့ၣ် Michelle တဝဲန့ၣ်နီၤ ပိာ်မုၣ်လီၤနီၤ ပှၤလဲၤဆှၢလၢတၢ်ဆါဟံၣ်တဝဲနီၤ ဒီးဘၣ်တၢ်ခုကယာ်အဃိန့ၣ်နီၤ Michelle တဝဲန့ၣ်တသံဘၣ်. ဘၣ်ဆၣ်ဒီး Michelle အဖိမုၣ် Aurora တဝဲန့ၣ်သံနီၤ အတမူဘၣ် အအိၣ်ဝဲဒၣ် 7 လါလီၤ ဒီးဖဲလၢ Diane တဝဲန့ၣ်နီၤ ဘုၣ်ထီၣ်နီၤ ဒ်သိးခွဲးအမိၢ်ဒီးဘုၣ်ထီၣ်ကန့ၣ်န့ၣ်နီၤ လီၤဂာ်လၢ Aurora နီၤ Michelle အဖိမုၣ်ဖိဝဲန့ၣ်နီၤ သံဒၣ်တဘျီဃီလီၤနီၤ ဘျီဒ်န့ၣ်နီၤ Diane တဝဲန့ၣ်နီၤ အဝဲလီအီၣ်ဝဲဒၣ်ပလဲၤအတၢ်နီၤ တဲဝဲဒၣ်တၢ်မ့ၢ်တၢ်တီဘၣ် ဒီးဘၣ်မနုၤဃိလၢ Diane တဝဲန့ၣ် ဘၣ်မၤဝဲဒၣ်တၢ်ဒ်အံၤလဲၣ်နီၤ Diane န့ၣ်နီၤ အဝဲ အဝၤအိၣ်ဝဲဒၣ်တၢတဆီနီၤ အဖျီသးဒီးအဝၤန့ၣ်ဒီး ဆီဟံၣ်ဆီဃီန့ၣ် ကိးဝဲဒၣ် 12 နံၣ် ဒီးအဖိဝဲဒၣ်သၢဂၤနီၤ အဖိဝဲဒၣ်သၢဂၤနီၤ ဒီးတၢ်စံးဝဲဒၣ်လၢ 2007 ဖဲန့ၣ်န့ၣ်နီၤ အဖိပိာ်ခွါဖိတဂၤနီၤ လၢအအိၣ်ဝဲဒၣ် 19 လါနီၤ စံးတၢ်န့ၣ် တနံၣ်ဘျဲၣ်တဝဲန့ၣ်နီၤ ဂဲၤလိာ်ကွဲဝဲဒၣ်ဒီးလီၤအူဝဲဒၣ်ထံနီၤ လီၤအူထံဘျီန့ၣ်သံမ့ၢ်နီၤ ဖဲန့ၣ်န့ၣ် Diane န့ၣ် လီၤဂာ်လၢအဝဲန့ၣ် အဆိကမိၣ်တၢ်အါတလၢနီၤ ဘျီဒ်န့ၣ် အပျုၢ်ဘၣ်သးကန့ၣ်စ့ၢ်မ့ၢ်နီၤ အခိၣ်နူာ်တဝဲန့ၣ် တဘၣ်လီၢ်ဘၣ်စးလၢၤဘၣ်ကန့ၣ်နီၤ ဘျီန့ၣ် အသူၣ်ကိၢ်သးဂီၤ သူၣ်အုးသးအုး တၢ်သးအုးတဝဲန့ၣ်နီၤ အီၣ်ဂီၤဝဲဒၣ်နီၤ အဃိသတးန့ၣ် Diane တဝဲဒီးအဝၤတဝဲန့ၣ်နီၤ အဝဲသ့ၣ်တဲလိာ်သးနီၤ လၢပတသးလီဖိအသီလၢၤဘၣ်နီၤ လၢအဖိခွါတဂၤန့ၣ် လီၤအူသံဝံၤအလီၢ်ခံ ဖဲန့ၣ်န့ၣ် Diane ဒီးအဝၤန့ၣ် လဲၤဖၠးဝဲဒၣ်သးကၠီနီၤ ခံဂၤလၢာ် အဝၤနာ်က့ဖၠးသးကၠီ အမါနာ်က့ဖၠးသးကၠီမ့ၢ်နီၤ တမၤဖိလၢၤဘၣ်နီၤ ဘၣ်ဆၣ်ဒီးနီၤ Diane ဒီးအဝၤတဝဲန့ၣ်နီၤ တၢ်အ့ၣ်လိာ်ဝးလိာ်ကဲထီၣ်ဒၣ် တၢ်စံးဝဲဒၣ် Diane အဝၤတဝဲန့ၣ် မၤဒၢၣ်အီၤက့နီၤ တဘျီန့ၣ် အဝၤန့ၣ်နီၤ ထဲးပသ့အခိၣ်သၣ်ဃံလၢအဂီၤပာ်ဒူၣ်နီၤ ဘျီန့ၣ် အဝၤတဝဲန့ၣ်နီၤ ပလဲၤဖီၣ်ဘျီန့ၣ် မၤတၢ်လိၤကီး ဘၣ်ဆၣ်ဒီးလၢခံန့ၣ်နီၤ Diane တဝဲန့ၣ် လဲၤပျၢ်လီၤက့ၤဝဲဒၣ်အဝၤနီၤ ဒ်သိးလဲၤတထီၣ်ဝဲဒၣ်တၢ်မူတၢ်ရၤဘၣ်မ့ၢ်နီၤ ဘၣ်ဆၣ်ဒီးအဝဲသ့ၣ်ခံဂၤလီၤဖးဝဲဒၣ် ယံာ်ထီၣ်ယံာ်ထီၣ်အိၣ်ယံာ်ထီၣ်လီၤဖးဘျီဒ်န့ၣ် လၢခံတဝဲန့ၣ် Diane ထံၣ်ဝဲဒၣ်ပိာ်ခွါတဂၤ ကၠီၣ်ညါဝဲဒၣ်လၢနီၤ အဟံၣ်အိၣ်ဒီးအလိၣ်ဘၣ်ဒၣ် roommate မ့ၢ်နီၤ လၢဒ်သိးပှၤလၢမ့ၢ်အဲၣ်ဒိးငါဒီးဟဲအိၣ်သကိးကန့ၣ် ဖဲန့ၣ်န့ၣ် Diane ဒီးအဖိမုၣ်ခံဂၤန့ၣ် လဲၤထီၣ်အိၣ်သကိးဝဲဒၣ်ပှၤဂၤန့ၣ်နီၤ ဒီးထီၣ်အိၣ်ယံာ်ယံာ်ဘျီဒ်န့ၣ်နီၤ လီၤဂာ်လၢအအဲၣ်ဘၣ်လိာ်သးကန့ၣ် ဘၣ်ဆၣ်ဒီးနီၤ တၢ်ပိာ်ခွါတဂၤန့ၣ်နီၤ တဲဝဲဒၣ်လၢ Diane တဝဲန့ၣ်နီၤ အဖျါလီၤဂာ်လၢအမ့ၢ်ဒၣ်ပှၤသူၣ်ဂ့ၤသးဝါလီၤ ဘၣ်ဆၣ်ဒီးနီၤ တဘျီခီန့ၣ်နီၤ အသးအၢဒိၣ်မးနီၤ အဃိသတးန့ၣ် လၢခံန့ၣ် အဝဲဒၣ် Diane တဝဲန့ၣ် တဖျီသးဘၣ်အိၣ်ဃုာ်ဝဲဒၣ်ကန့ၣ် တပျၢ်ဝဲဒီးလီၤဖးဝဲဒၣ် ဒီးလၢခံတဝဲန့ၣ်နီၤ Diane တဝဲန့ၣ် တိကိးလိာ်ဝဲဒၣ်သးဒီး David တဝဲနီၤ ဒီးအဝဲဟံးဝဲဒၣ်ဒီး David မ့ၢ်နီၤ ဒီးအဝဲသ့ၣ်အိၣ်ဝဲဒၣ်တပူၤဃီ ဖဲန့ၣ်န့ၣ်နီၤ Diane တဝဲအဖိမုၣ်ဘၣ်စၢၤခံဂၤမ့ၢ်ဧါနီၤ ဒီး David န့ၣ်နီၤ သးလီဝဲဒၣ်အဖိနီၤ ဒီးတဲဒၣ် Diane မ့ၢ်နီၤ သးအဲၣ်ဒိးသးလီဝဲဒၣ်အဖိနီၤ ဘျီ Diane န့ၣ်နီၤ အၢၣ်လီၤဝဲဒၣ်အဝၤလၢ အဝဲန့ၣ် အကဒၢထီၣ်န့ၢ်ဝဲဒၣ်အဖိကန့ၣ်မ့ၢ် ကဟံးန့ၢ်အဖိ ဘၣ်ဆၣ်ဒီး Diane တဝဲန့ၣ် အဒၢတန့ၢ်ဘၣ် အဖၠးသးကၠီလံန့ၣ် အတတဲပၠးဝဲဒၣ်အဝၤဘၣ်. ဘၣ်ဆၣ်ဒီးနီၤ အပၣ်မၤဝဲဒၣ်အသးဒ်သိးအဒၢနီၤ တုၤဒၣ်လဲာ်လၢ အဟဲဟံးန့ၢ်ဝဲဒၣ်တၢ်ဂီၤလၢဒ်သိးပှၤလဲၤစံးကွၢ်ပှၤဖိနီၤ ပှၤဒိ ultrasound တခါန့ၣ်အဂီၤ ဘျီန့ၣ် ပၠးဝဲဒၣ်အဝၤနီၤ ဘျီန့ၣ် တီၣ်ထီၣ်ဝဲဒၣ်လၢ social media ပူၤသ့ၣ်နီၤ ဘျီဒ်န့ၣ် တကးဒံးဘၣ်န့ၣ် တဲဝဲဒၣ်ဆွေမျိုးလၢအဒၢနီၤ ဘျီအဖိန့ၣ်ကဲဝဲဒၣ်ပိာ်ခွါ ကကိးန့ၢ်ဝဲဒၣ်အမံၤလၢ James နီၤ မ့ၢ်ဝံၤန့ၣ် မၤဒၣ်လဲာ် baby shower ဒံး ဘၣ်ဆၣ်ဒီး Diane အဖိတအိၣ်ဖျဲၣ်နီတဘျီဘၣ်. တုၤဒၣ်လဲာ်လၢ David အသကိးတဖၣ်န့ၣ် စးထီၣ်တဲဝဲဒၣ်ကသုကဖးနီၤ တဲဝဲဒၣ်လၢ လီၤဂာ်လၢ David အမါဝဲန့ၣ်တဒၢဘၣ်နီၤ ပှၤတဂၤအံၤန့ၣ် တမ့ၢ်လၢအနီၢ်မၢာ်ဘၣ်နီၤ ဘၣ်သ့ၣ်သ့ၣ်ကဟဲမၤဆါဘၣ်ဖုးပှၤဂၤခဲကၢနီၤ ဘၣ်ဆၣ်ဒီး David န့ၣ် အတသ့ၣ်ညါဝဲဒၣ်အမါဒၢ ဒၢအတဒၢန့ၣ် လၢကျဲဒ်လဲၣ် အတသ့ၣ်ညါဝဲဒၣ်ဘၣ်နီၤ ဒီးအမါတခီန့ၣ်နီၤ လၢအလဲၤထံၣ်လိာ်သးကသံၣ်သရၣ်န့ၣ် အဝၤတလဲၤပိာ်အခံဧါနီၤ တၢ်စံးဝဲဒၣ်နီၤ အဝၤမ့ၢ်လဲၤပိာ်အခံန့ၣ် အဝဲလဲၤလၢအိၣ်ခိးအိၣ်ခိးဖးယံာ်ဘျီဒ်န့ၣ်နီၤ အဝဲန့ၣ် ကသံၣ်သရၣ်တကိးဘၣ်န့ၣ် တဲဒၣ်ဝၤအ့ၣ်နီၤ တၢ်မၤတၢ်ဘၣ်သးတမုာ်ဘၣ် တၢ်ခိၣ်မူကက့ၤအီၤကဟဲလၢခံ အဝဲဟးပဒ့ၣ်ဝဲဒၣ်အသးဒ်န့ၣ်မ့ၢ်နီၤ. အဃိသတးန့ၣ် အဝၤန့ၣ် တသ့ၣ်ညါဝဲဒၣ်လၢအမါန့ၣ် သဒၢန့ၣ်နီတဘျီဘၣ်. ဘၣ်ဆၣ်ဒီးနီၤ အဝၤတဲဝဲဒၣ်နီၤ အမါနီၤ David န့ၣ်တဲဝဲဒၣ် Diane မ့ၢ်နီၤ နဖိမ့ၢ်တအိၣ်ဘၣ်ဒ်နီၤ ပကလီၤဖးလီၤမ့ၢ်နီၤ. လီၤဂာ်လၢအဝဲသ့ၣ်ခံဂၤတၢ်ရ့လိာ်န့ၣ် တလဲၤသးဘၣ်လီၤဘၣ်စးဘၣ်. ဒီး Diane န့ၣ် အတအဲၣ်ဒိးလီၤဖးဝဲဒၣ်ဒီး အဝၤ David ဘၣ်နီၤ. အဃိသတးန့ၣ် အဝဲစးထီၣ်ကူၣ်ထီၣ်သးနီၤ ဟးကၠီၣ်ညါဝဲဒၣ်လၢအကဟ့ၣ်ဝဲဒၣ် မူဒါဖိဆံးဆံးကၤမနုၤမတၤသ့ၣ်န့ၣ် အဲၣ်ဒိးဝဲဒၣ်လၢပှၤကဟဲအဟံၣ် ပှၤမိၢ်ဒၢကဟဲအဟံၣ်နီၤ အတၢ်ကူၣ်န့ၣ်အိၣ်ဘၣ်စၢၤဝဲဒၣ်လံနီၤ. အဃိသတးန့ၣ်နီၤ တုၤမ့ၢ်လၢ Michelle ဟဲလၢအဝဲဟံၣ်န့ၣ် အဝဲကူၣ်ထီၣ်ဘၣ်စၢၤဝဲဒၣ်လံလီၤ လၢကဟံးန့ၢ်ဆူၣ်ဝဲဒၣ် Michelle အဖိနီၤ. အဃိန့ၣ်နီၤ တုၤမ့ၢ်လၢ Michelle ဟဲလၢအဟံၣ်တဝဲန့ၣ်နီၤ အဝဲတဝဲန့ၣ်နီၤ မၤဒၢၣ်ဝဲဒၣ် Michelle မ့ၢ်ဝံၤန့ၣ်ဆဲးဝဲဒၣ်အီၤနီၤ. ဘျီတုၤလၢအဝဲန့ၣ်ဆဲးဝဲဒၣ် Michelle န့ၣ် Michelle တနၢ်ပၢၢ်ဘၣ်မ့ၢ်နီၤ. Michelle တဲအီၤ ယအဲၣ်နၤလီၤ နမၤယၤဒ်အံၤဘၣ်လဲၣ်နီၤ. ဖဲန့ၣ် Diane တဲဝဲဒၣ် နမ့ၢ်အဲၣ်ယၤန့ၣ် နကဘၣ်ပျဲမၤယၤ နကဘၣ်ပျဲဟံးဝဲဒၣ်ယၤလၢနဖိနီၤ. အဟ့ၣ်နီၤ အအၢထဲန့ၣ်ယၤနီၤ အကဲဒ်သိး psychopath မ့ၢ် တၢ်လၢ psychopath န့ၣ် psycho န့ၣ် ပှၤညီလၢအတသ့ၣ်ညါပှၤဂၤတၢ်တူၢ်ဘၣ်ဘၣ်နီၤ အကစၢ်အဂီၢ်လီၤ. Narcissist မ့ၢ်နီၤ ကလၤဝါကိး narcissist န့ၣ် ပှၤလၢအဲၣ်ဒိးလၢအကစၢ်အဂီၢ်မး ကစၢ်ဂီၢ်လီၤမ့ၢ်နီၤ န့ၣ်. အဃိသတးန့ၣ် Diane တဝဲန့ၣ်နီၤ အဆဲးဝဲဒၣ် Michelle လၢ ပလီက့မ့ၢ်နီၤ မ့ၣ်အူဖျၢၣ်အက့တခါန့ၣ်နီၤ glass တခါန့ၣ် တကးဒံးဘၣ်န့ၣ် ဟံးဝဲဒၣ်ဒီဘျီဒ်န့ၣ် ဖှဲးဝဲဒၣ်ဟၢဖၢဒီး ထုးထီၣ်ဝဲဒၣ်အဖိနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် Diane နီၤ အတၢ်မၤအၢသီတဝဲနီၤ. လိာ်သးကညီၤညါ Michelle တဝဲန့ၣ်နီၤ တုၤမ့ၢ်လၢဘၣ်ထီၣ်ဝဲဒၣ်ကွီၢ်ဘျီၣ်နီၤ Diane န့ၣ် ဘၣ်တၢ်ဖီၣ်ဒီးတၢ်ဆၢထီၣ်လၢကွီၢ်ဘျီၣ်ဒီး တၢ်ပာ်ဖျါထီၣ်ဒၣ်တၢ်ရ့တၢ်ကျိၤန့ၣ်နီၤ Michelle တဝဲတဲဝဲဒၣ်နီၤ Diane နီၤ ခီဖျိလၢနဃိတဝဲန့ၣ်နီၤ ပှၤဘၣ်တူၢ်ဘၣ်တၢ်အါဂၤမ့ၢ်နီၤ. ယၤနီၤ ယဖိမုၣ်တဝဲန့ၣ် တထံၣ်ဘၣ်အမဲာ်ဘၣ် အမဲာ်ချံမၤသးဒ်လဲၣ်တသ့ၣ်ညါဘၣ်နီၤ. ယတထံၣ်ဘၣ်အကသါအဆိကတၢၢ်တဘျီဘၣ်နီၤ. ယဖိမုၣ်အမံၤလၢ Aurora နီၤ. ဒီးယတဝဲန့ၣ်န့ၢ်ဘၣ်တၢ်ခွဲးတၢ်ယာ်လၢယကလုၢ်ဒိၣ်ထီၣ်ယဖိမုၣ်ဘၣ်မ့ၢ်နီၤ. ဒီးအမဲာ်ထံလီၤနီၤ ဖဲလၢအဝဲန့ၣ် Michelle န့ၣ် တဲဝဲဒၣ်ဆၢကတီၢ်ဒီးတဲဒၣ် Diane မ့ၢ်နီၤ နမၤဘၣ်ဒိစ့ၢ်ကီးပှၤဂၤနီၤ ပလဲၤသ့ၣ်ဒီး ပှၤလၢအမၤလၢ emergency သ့ၣ်နီၤ ဘၣ်ဟဲထံၣ်ဝဲဒၣ်နီၤ တၢ်အၢတၢ်သီနီၤ တၢ်လီၤသအူသပှီၤလၢနမၤဝဲအံၤနီၤ မတၤတဂၤမးသးပ့ၤနီၣ်တသ့ဘၣ်. တၢ်ဝဲအံၤန့ၣ်နီၤ ကဲဒၣ် နဟ့ၣ်ဝဲဒၣ်တၢ်တူၢ်ဘၣ်လၢပှၤအါဂၤတဝဲ ယၤဒီးယတၢ်အဲၣ်တီစ့ၢ်ကီးနီၤ ပဖိမုၣ်တဝဲန့ၣ်နီၤ ပတလုၢ်ဒိၣ်ထီၣ်ဘၣ် ပတအဲၣ်ဘၣ်ကဟုကယာ်အီၤဘၣ် လၢနဃိတဝဲနီၤ. ဝဲတဲဒၣ်ဝဲန့ၣ် Michelle တဝဲ ဒီး Michelle တဲဝဲဒၣ် Diane တဝဲ Diane န့ၣ် ဖဲလၢအထီၣ်ကွီၢ်ဘျီန့ၣ် အဟီၣ်ဝဲဒၣ်ဒ်နီၤ. ဒီး Michelle တဲဝဲဒၣ် နမဲာ်ထံလၢအလီၤန့ၣ် တမ့ၢ်လၢ နသ့ၣ်ညါနတၢ်ဒဲးဘးနတၢ်ကမၣ်အဃိ နမဲာ်ထံလီၤဘၣ်. နမဲာ်ထံလၢအလီၤန့ၣ် မ့ၢ်ဒၣ်နသးကညီၤလီၤနသး ဖဲလၢနကနၢ်ဟူက့ၤနကစၢ်အကလုၢ်န့ၣ် နသးကညီၤလီၤနသးလီၤ. နတသးကညီၤဝဲဒၣ် ပှၤလၢနမၤဆါအီၤဒီးပှၤလၢနမၤတၢ်အၢတၢ်သီလၢအဖီခိၣ်ဘၣ်. အဃိန့ၣ်နၤန့ၣ် နကြၢးန့ၢ်ဘၣ်ဒၣ်တၢ်စံၣ်ညီၣ်လၢအဃၢအစူၤကတၢၢ်နီၤ. အဝဲတဲဝဲဒၣ် Diane ဒ်န့ၣ် ဒီး တုၤမ့ၢ်လၢပှၤစံၣ်ညီၣ်ဝဲဒၣ်တၢ်ဂ့ၢ်တၢ်ကျိၤဝံၤခဲလၢာ်ခဲဆ့ဒီး တၢ်ထံၣ်န့ၢ်ဝဲဒၣ်လၢ Diane တဝဲန့ၣ်နီၤ အိၣ်ဒီးတၢ်ကမၣ်နီၤ. စံးတၢ်န့ၣ် အဝဲမၤဝဲဒၣ်တၢ်ကမၣ်ဖးဒိၣ်ဝဲအံၤ ဒီးတၢ်ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢအဝဲကဘၣ်လီၤဘၣ်ဝဲဒၣ်လၢဃိာ်န့ၣ် အနံၣ် 100 နီၤ, အနံၣ် 100 ညါနီၤ. မ့မ့ၢ်ဝဲဒၣ် Michelle ဒီး အဝၤမ့ၢ်နီၤ အတဲတီမ့ၢ်နီၤ အဝဲခူၣ်လီၤက့ၤဝဲဒၣ်အဖိမုၣ် Aurora တဝဲနီၤ. ဒီးလၢခံန့ၣ် Michelle တဝဲန့ၣ်နီၤ အဝဲတဲဝဲဒၣ်နီၤ အပျၢ်ဝဲဒၣ် Diane အတၢ်ကမၣ်လီၤ. ဘၣ်ဆၣ်ဒီး Diane န့ၣ် ကြၢးအိၣ်ဝဲဒၣ်လၢဃိာ်ပူၤ တၢ်ဝဲန့ၣ်မ့ၢ်ဝဲဒၣ်အလီၢ်နီၤ. မ့တမ့ၢ်ဘၣ်န့ၣ် ပှၤလၢအလီၤပျံၤဒ်သိး Diane န့ၣ်နီၤ မ့ၢ်အိၣ်ဘၣ်ဖုးလၢပှၤသဝီကျါန့ၣ် ကဟးမၤဘၣ်ဒိဘၣ်ထံးမၤဆါပှၤဂၤဒ်လီၤနီၤ. အဃိန့ၣ် Diane တဝဲန့ၣ် ကြၢးအိၣ်ဝဲဒၣ်လၢဃိာ်ပူၤတစိၤသးလီၤနီၤ. မ့မ့ၢ် Michelle န့ၣ်နီၤ အဝဲလဲၤအိၣ်ဝဲဒၣ်ဒီးအဟံၣ်ဖိဃီဖိလၢအဝဲန့ၣ် Florida တပျၢ် ဘၣ်ဆၣ်ဒီးလၢခံန့ၣ် ဟဲက့ၤအိၣ်ကဒါက့ၤဝဲဒၣ်လၢ Boulder, Colorado ဖဲန့ၣ် အတဲဒၣ် Colorado န့ၣ်မ့ၢ်ဝဲဒၣ် တၢ်လီၢ်လၢအမုာ်ကတၢၢ်နီၤ လၢအမၤဘျါက့ၤဝဲဒၣ်သးတၢ်တူၢ်ဘၣ်သ့ၣ်တဖၣ်နီၤ. အဃိန့ၣ် ကသံၣ်သရၣ်ဒ်အတဲဝဲဒၣ် Diane, sorry, Michelle လၢ Michelle န့ၣ် ဘၣ်သ့ၣ်သ့ၣ်အဖိကအိၣ်က့ၤဒံးမး ဘၣ်ဆၣ်ဒီး Michelle န့ၣ် အဒၢလီၤဘၣ်ဒိက့နီၤ ဖဲလၢ Diane တဝဲန့ၣ် ဖှဲးထုးထီၣ်ဝဲဒၣ်အဖိလၢ basement အဆၢကတီၢ်မးနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ Michelle တဝဲန့ၣ် ကျဲးစၢးသူၣ်ထီၣ်က့ၤဝဲဒၣ်တၢ်အိၣ်မူ ဒီးအတၢ်အိၣ်မူတဝဲန့ၣ်နီၤ လဲၤဝဲဒၣ်တၢ်ဘၣ်ဘျီးဘၣ်ဒါနီၤ. မ့မ့ၢ်ဝဲဒၣ်လၢ Diane တခီန့ၣ်နီၤ ဘၣ်အိၣ်ဝဲဒၣ်လၢဃိာ်ပူၤတစိၤသးတုၤလၢအသံဟးမၢ်ဝဲဒၣ်တစုန့ၣ် ဒီး 911 ပှၤလၢအဖီၣ် phone နီၤ, ဖဲလၢမၤရှဲကိး phone ဂၤန့ၣ်နီၤ, Beth Camper တဲဝဲန့ၣ် တၢ်တနံၤတဝဲနီၤ, လၢတၢ်ကဲထီၣ်သးတနံၤတဝဲန့ၣ်နီၤ, လၢဟါလီၤခီတဝဲ အဝဲစံၣ်လီၤတၢ်မၤဝံၤန့ၣ် အဝဲလဲၤလၢတၢ်ဆါဟံၣ်တဘျီဃီနီၤ, ဘျီဒ်န့ၣ်နီၤ အဝဲလဲၤထံၣ်လိာ်ဝဲဒၣ်ဒီးမၤရှဲတဝဲနီၤ, ဒီးအဝဲတဲဒၣ်မၤရှဲနီၤ, နမ့ၢ်ပှၤတဂၤလၢအမၤပူၤဖျဲးနကစၢ်အသးသမူနီၤ, ခီဖျိလၢနတိၢ်နီၣ်ဝဲဒၣ် address တခါန့ၣ် ခီဖျိလၢနပာ်ဆူၣ်နသး ဒီးခီဖျိလၢနကိးဝဲဒၣ် phone အဃိသတးန့ၣ်နီၤ, န save ဝဲဒၣ်နသးသမူနီၤ, နမၤထူၣ်ဖျဲးဝဲဒၣ် နကစၢ်သးသမူ ခီဖျိလၢနမ့ၢ်ဒၣ်ပိာ်မုၣ်တဂၤလၢအ strong အဃိမ့ၢ်နီၤ, အဝဲန့ၣ် Beth ဒ်ဝဲန့ၣ် အတဲဒၣ်လၢအတၢ်အိၣ်မူတစိၤန့ၣ်နီၤ, အတလဲၤထံၣ်လိာ်ဝဲဒၣ်ဒီးဒ်သိးပှၤလၢ အကိး 911 ကၢ်အံၤနီတဘျီဘၣ်, ဘၣ်ဆၣ်ဒီး အဝဲကမၢကမၣ်ဝဲဒၣ်လၢ မၤရှဲတဝဲန့ၣ်နီၤ, လဲၤခီဖျိဝဲဒၣ်တၢ်အၢတၢ်သီနီၤ, လၢဘၣ်တၢ်မၤဘၣ်အီၤနီၤ, လီၤပျံၤလီၤဖုးဖးဒိၣ်ညါအံၤ, ဘၣ်ဆၣ်ဒီးအသးသမူတဝဲန့ၣ်နီၤ, တလီၤမၢ်ဘၣ်အဃိန့ၣ် အဝဲသးခုဝဲဒၣ်စ့ၢ်ကီးနီၤ, ဒီး တၢ်ဝဲန့ၣ်ကတၢၢ်ဝဲဒၣ်ဖဲအံၤလီၤ. ဒီပုၢ်ဝဲၢ်သုဒိကနၣ်မုာ်ဧါ, ဒီးသုဆိကမိၣ်ဝဲဒၣ်ဒ်လဲၣ်နီၤ, တၢ်လၢဟီၣ်ခိၣ်ချၢဝဲအံၤန့ၣ်နီၤ, ပှၤအၢပှၤသီဒ်န့ၣ်သ့ၣ်တဖၣ်လၢအလီၤဂာ်ဒၣ်ဒီး Diane န့ၣ်နီၤ အိၣ်ဝဲဒၣ်နီၤ, ဒီးသုကွဲးလီၤဝဲဒၣ်သုတၢ်ထံၣ်လၢ comment ပူၤ, ဒီးသုအဲၣ်ဒိးဒိကနၣ်ဒံးဝဲဒၣ် story ဒ်လဲၣ်တကလုာ်န့ၣ်နီၤ, ကွဲးလီၤစ့ၢ်ကီးဝဲဒၣ်လၢ comment ပူၤ, ယဖးဝဲဒၣ်သု comment သ့ၣ်တဖၣ်လီၤ. ဒီး story လၢနဃ့ထီၣ်သ့ၣ်တဖၣ်န့ၣ်နီၤ, တဘျီတခီၣ်န့ၣ် ယပာ်ထီၣ်တချုးတဘျီဃီဘၣ် ခီဖျိလၢဃုသ့ၣ်ညါအါထီၣ်အဂ့ၢ် ဘၣ်ဆၣ်ဒီးယကပာ်ထီၣ်န့ၢ်သုနီၤ, အဝဲန့ၣ်တဆီဘၣ်တဆီနီၤ, မ့ၢ်တၢ်ဒုးသ့ၣ်ညါဝဲဒၣ်သုနီၤ. နမ့ၢ်တ subscribe ဘၣ်ဒံး channel ဘၣ်န့ၣ် ဝံသးစူၤ subscribe စ့ၢ်ကီးခဲအံၤန့ၣ်တက့ၢ်. တၢ်ဘျုးကိးဂၤဒဲး, နၤလၢအဂ့ၤကိးဂၤဒဲးန့ၣ်တက့ၢ်.